အိၣ်ဆူၣ်အိၣ်ချ့ကိးဂၤ, အဆိ သးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး, မ့ၢ်လၢပဒိးန့ၢ်ဘၣ်တၢ်ဆၢကတီၢ်အဂ့ၤ ဒီးတၢ်ခွဲးတၢ်ယာ်အဂ့ၤ လၢပကမၤလိသကိး အိၣ်ဘှံးနံၤတၢ်မၤလိန့ၣ်လီၤ. တချုးဒံးလၢပလဲၤလၢပတၢ်မၤလိဘၣ်န့ၣ် ပကဘါထုကဖၣ်ဖုၣ်ကိာ်ဖိ. အိၣ်လၢမူခိၣ်ပၢ်ဧၢ, သးခုစံးဘျုးဘၣ်နၤဒိၣ်မး, မ့ၢ်လၢနဟ့ၣ်ပှၤတၢ်ဆၢကတီၢ် ဒီးတၢ်ခွဲးတၢ်ယာ်အဂ့ၤ လၢပကမၤလိ အိၣ်ဘှံးနံၤတၢ်မၤလိန့ၣ်လီၤ. မ်ကစၢ်မံၤကဘၣ်တၢ်စံးထီၣ်ပတြၢၤ ဒီးတၢ်မၤလၤကပီၤစိၤဃၣ်န့ၣ်တက့ၢ်. ပျၢ်ဘၣ်ပတၢ်ကမၣ်လၢ ပမၤကမၣ်နၤသ့ၣ်တဖၣ်, ဒီးပမၤကမၣ်ပှၤလၢပခိၣ်ပဃၢၤသ့ၣ်တဖၣ်, ဒီးမၤကဆှဲကဆှီဘၣ်ပသူၣ်ပသးစ့ၢ်ကီးန့ၣ်တက့ၢ်. အိၣ်ဘၣ်ဒီးပှၤလၢ ပတၢ်မၤလိနကလုၢ်ကထါတပတီၢ်အံၤ ကျဲၤသးဂ့ၤဘၣ်ဘၣ်, လူလီၤဘၣ်သးမုၢ်စီဆှံ, ဒီးအိးထီၣ်ဘၣ်ပဝဲဒၣ်ကိးဂၤဒဲးပသူၣ်ပသး ဒ်သိးပကနၢ်ပၢၢ်ဝဲဒၣ်တၢ်မၤလိသ့ၣ်တဖၣ်စ့ၢ်ကီးန့ၣ်တက့ၢ်. စံးဘျုးဘၣ်နၤဒိၣ်မး, မ့ၢ်လၢနအဲၣ်ပှၤ, နခုကယာ်ပှၤ, ဒီးနကထၢကွၢ်ထွဲပှၤ, ဒီးပကထီၣ်ဒိးတၢ်လၢ နဘျုးနဖှိၣ်လၢတသ့ဘၣ်န့ၣ်လီၤ. လၢခရံာ်မံၤအဃိ ပဃ့နၤ အိၣ်လၢမူခိၣ်ပၢ်ဧၢ, အၤမ့ၣ်. ဖဲမဟါတနွံန့ၣ် ပမၤလိဝဲဒၣ် တၢ်မၤလိတၢနီၤ, အခိၣ်တီန့ၣ်မ့ၢ်ဒၣ် လံာ်တၢ်ကွဲးအီၤဆူပှၤဧ့ၤဘြံၤဖိတဖၣ်အအိၣ် ဒီးဆူပအိၣ်. တနွံညါအံၤ ပတုၤဃီၤလၢတၢ်မၤလိခံနီၤ, အခိၣ်တီန့ၣ်မ့ၢ်ဒၣ် လံာ်ဧ့ၤဘြံၤအတၢ်ကစီၣ်. တၢ်ကလုၢ်ထူလၢတနွံညါအံၤန့ၣ် ပထံၣ်နီၤလၢဧ့ၤဘြံၤခိၣ် 8 ဆၢဖိ 1 နီၤ, ဧ့ၤဘြံၤခိၣ် 8 ဆၢဖိ 1 တဲဘၣ်ပှၤဒ်အံၤနီၤ, ဒီးတၢ်လၢပကတိၤတၢ်န့ၣ်အမိၢ်ပှၢ်မ့ၢ်အအံၤ, ပအိၣ်ဒီးပှၤလုၢ်တၢ်အခိၣ်ထဲထဲန့ၣ် လၢအဆ့ၣ်နီၤဝဲလၢတၢ်ကဟုကညီၢ်အလီၢ်ပစိာ်အစုထွဲလၢမူခိၣ်လီၤ. ပကထံၣ်ဘၣ်ဝဲလၢ ပှၤယူဒၤအတၢ်ကွဲးနီၣ်ကွဲးဃါတဖၣ်ဘၣ်တၢ်ကွဲးအီၤလၢအပူၤကွံာ်တဘျုးနံၣ်လံ, ဒီးတၢ်ကွဲးအသးသ့ၣ်တဖၣ်န့ၣ် အိၣ်ဃုာ်ဝဲဒီးတၢ်ထုကဖၣ်တခါန့ၣ်လီၤ. ပမ့ၢ်ဖးဒၣ်ဖဲ James H. Charlesworth Edition, The Old Testament, Pseudepigrapha, Volume 1 ကဘျံးပၤ 536 န့ၣ်နီၤ, တၢ်ထုကဖၣ်တခါစးဝဲဒ်အံၤနီၤ, တၢ်ကတိၤခဲလၢာ်လၢယကတိၤလၢနမဲာ်ညါအံၤ, ကစၢ်ဧၢ, နစံးနဲလၢနတ့လီၤ ဟီၣ်ခိၣ်တဘ့ၣ်အံၤလၢပဂီၢ်လီၤ. ဒီးခဲအံၤ, ကစၢ်ဧၢ, ပှၤကလုာ်တဖၣ်လၢအဟူထီၣ်သါလီၤလၢတၢ်နီတမံၤဘၣ်အပူၤ ပၢဘၣ်ပှၤဒီး မၤဟးဂီၤပှၤန့ၣ်လီၤ. ဘၣ်ဆၣ်ပဝဲလၢပမ့ၢ်နပှၤဂီၢ်မုၢ်လၢနကိးအီၤလၢ နတၢ်အိၣ်ဖျဲၣ်စိ, ဒီးပှၤလၢနအဲၣ်အီၤဒိၣ်ကတၢၢ်တဖၣ် ဘၣ်တၢ်ဟ့ၣ်လီၤအီၤလၢပှၤကလုာ်သ့ၣ်တဖၣ်အစုပူၤန့ၣ်လီၤ. ဘၣ်သ့ၣ်သ့ၣ် ပှၤလၢအဖးဘၣ်လံာ်ဧ့ၤဘြံၤတဖၣ် ကတူၢ်ဘၣ်တၢ်တမံၤဃီန့ၣ်လီၤ. ဒီးတၢ်သံကွၢ်သ့ၣ်တဖၣ်ကအိၣ်ထီၣ်ဝဲအါမးစ့ၢ်ကီးလီၤ. ဒီးလၢတၢ်သံကွၢ်အကျါန့ၣ် ကပၣ်ဃုာ်ဝဲဒီး ဒီးကမ့ၢ်ဝဲ အဝဲသ့ၣ်တဖၣ်မ့မ့ၢ်ယွၤအပှၤဂီၢ်မုၢ် ယွၤအဖိမုၣ်ဖိခွါဒီး ဘၣ်မနုၤဃိအဝဲသ့ၣ်တဖၣ် ဘၣ်လဲၤခီဖျိတၢ်နးတၢ်ဖှီၣ်ဒ်အံၤန့ၣ်လဲၣ်. ခီဖျိလၢတၢ်သံကွၢ်သ့ၣ်တဖၣ်အိၣ်ဒီးအဃိ, ခီဖျိလၢတၢ်တူၢ်ဘၣ်တၢ်နၢ်ပၢၢ်ကမၣ်သ့ၣ်တဖၣ်အဃိန့ၣ် စီၤပီလူးကွဲးဒၣ်လံာ်ဧ့ၤဘြံၤ ဒ်သိးအဝဲကဒုးဆူၣ်ထီၣ်က့ၤဒၣ်, ကဒုးဆူၣ်ထီၣ်က့ၤဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် အတၢ်စူၢ်တၢ်နာ် ဒီးအဂံၢ်အဘါ ဖဲအဝဲသ့ၣ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒီးတၢ်နးတၢ်ဖှီၣ် ဖဲအဝဲသ့ၣ်တဖၣ်ဘၣ်လဲၤခီဖျိတၢ်မၤကွၢ်သ့ၣ်တဖၣ် ဒီးအဝဲသ့ၣ်အိၣ်ဝဲဒၣ်လၢတၢ်ကီတၢ်ခဲ တၢ်တၢတနါအပူၤအခါန့ၣ်လီၤ. စီၤပီလူး ဒုးသ့ၣ်နီၣ်ထီၣ်ဝဲဒၣ် ပဝဲဒၣ်ကိးဂၤဒဲး လၢယွၤအတၢ်စံးပာ်တဖၣ် ကလၢထီၣ်ပှဲၤထီၣ် ခီဖျိဖိခွါယ့ၣ်ၡူး ပှၤလၢအဆ့ၣ်နီၤဝဲဒၣ်လၢပၢ်အစုထွဲ, ဒီးတယံာ်ဘၣ်န့ၣ် အဝဲကဟဲက့ၤလီၤကဒါက့ၤဝဲဆူပအိၣ် ဒီးကဟဲက့ၤကိးဂၤ ဒီးက့ၤထီၣ်ကိးဂၤဆူ ဟံၣ်လၢမူခိၣ်န့ၣ်လီၤ. အဃိန့ၣ် အဆၢကတီၢ်ခဲအံၤ ပသ့ၣ်ညါဝဲဒၣ်လၢ ကစၢ်ယ့ၣ်ၡူးခရံာ်န့ၣ် ဃ့သကွံၢ်ကညးတၢ်လၢပဝဲဒၣ်ကိးဂၤဒဲးအဂီၢ်, ဒီးမၤဃူမၤဖိးန့ၢ်ပၢ်တၢ်ဆိၣ်ဂ့ၤသ့ၣ်တဖၣ်လၢပဝဲဒၣ်နၤယၤကိးဂၤဒဲးအဂီၢ်လီၤ. ဒီးလၢပဝဲဒၣ်ကိးဂၤဒဲးစ့ၢ်ကီး ပကဘၣ်မၤမနုၤလဲၣ်နီၤ, ပဝဲဒၣ်ကိးဂၤဒဲးစ့ၢ်ကီး နၤမ့ၢ်ဂ့ၤ ယၤမ့ၢ်ဂ့ၤ, ပဝဲဒၣ်ကိးဂၤဒဲး ပကဘၣ်ဟံးဃာ်ဝဲဒၣ် ပတၢ်နာ်ကစၢ်ယ့ၣ်ၡူးခရံာ် ပတၢ်နာ်ကစၢ်ယွၤတခါအံၤ ဂၢၢ်ကျၢၤတုၤလၢတၢ်ကတၢၢ်တစု တုၤလၢကစၢ်ယ့ၣ်ၡူးခရံာ်ဟဲက့ၤလီၤတစုန့ၣ်လီၤ. တၢ်ဘျုး တၢ်ဘျုးဒိၣ်မးလီၤ. ခဲအံၤပကလဲၤလၢမုၢ်ခီၣ်ထံးတၢ်မၤလိ, ယ့ၣ်ၡူးမ့ၢ်ဒၣ်ပစီၤပၤ, လံာ်ဧ့ၤဘြံၤတၢ်ဂ့ၢ်မိၢ်ပှၢ်ဒိၣ်ကတၢၢ်န့ၣ်မ့ၢ်ဝဲဒၣ် ယ့ၣ်ၡူးမ့ၢ်ပှၤလၢအပၢဆှၢတၢ်တဂၤ, လၢအဆ့ၣ်နီၤဝဲဒၣ်လၢအပၢ်စုထွဲန့ၣ်လီၤ. ပမ့ၢ်ကွၢ်က့ၤလၢပတၢ်ကလုၢ်ထူတနွံညါအံၤန့ၣ် ဧ့ၤဘြံၤခိၣ် 8 ဆၢဖိ 1 န့ၣ် စံးဝဲဒၣ်လၢ ပှၤလုၢ်တၢ်အခိၣ်, ကစၢ်ယ့ၣ်ၡူးခရံာ်န့ၣ်မ့ၢ်ဒၣ်ပှၤလုၢ်တၢ်အခိၣ်, ဆ့ၣ်နီၤဝဲလၢအပၢ်ယွၤအစုထွဲ လီၢ်ပစီန့ၣ်လၢမူခိၣ်န့ၣ်လီၤ. ကစၢ်ယ့ၣ်ၡူးခရံာ်ဒ်ယွၤတဂၤအသိးန့ၣ် အဝဲဒၣ်ပှၤလၢအပၢဘၣ်ဒၣ်မူခိၣ်ကယၢၤထီဘိတဂၤန့ၣ်လီၤ. ဘၣ်ဆၣ်ဒီးဖဲစီၤအၤဒၣ်နီၣ်အံၤမၤကမၣ်တၢ်ဝံၤအလီၢ်ခံန့ၣ်ဒီး ပသ့ၣ်ညါမုၣ်ကီၤလံၢ်အံၤန့ၣ် ပၢဘၣ်ဝဲဒၣ်ဟီၣ်ခိၣ်တဘ့ၣ်န့ၣ်လီၤ. မ့ၢ်ကွၢ်ဖဲ ယိၤဟၣ်ခိၣ် 12 အဆၢဖိ 31 ဒီးအဆၢဒိၣ် 14 အဆၢဖိ 30 န့ၣ် ပထံၣ်အီၤဖဲန့ၣ်လီၤ. ဘၣ်ဆၣ်ဒီးကစၢ်အိၣ်ဒီးတၢ်ရဲၣ်တၢ်ကျဲၤ ကတဲာ်ကတီၤဘၣ်တၢ်လၢပှၤကန့ၢ်ဘၣ်တၢ်ကီၢ်က့ၤအဂီၢ်, အဃိန့ၣ်ဒီးကစၢ်ယ့ၣ်ၡူးခရံာ်ဟဲလီၤဒီးမၤနၢၤကွံာ်ဝဲဒၣ်မုၣ်ကီၤလံၢ် လၢထူၣ်စုညါအလိၤ, ဒီးမၤန့ၢ်ကဒါက့ၤဒၣ်အခွဲးယာ် ဒ်သိးအကပၢဘၣ်ဒီးပှၤလၢအတူၢ်လိာ်အီၤဒ် အဝဲသ့ၣ်အပှၤဂုာ်ကီၢ်ဂၤတၢ်ကစၢ်တဂၤအသိးန့ၣ်လီၤ. ပကထံၣ်ဘၣ်လံာ်စီဆှံဖဲ ကလီးစဲခိၣ် 2 အဆၢဖိ 13 တုၤလၢ 15 န့ၣ်လီၤ. ဒီးလံာ်ဧ့ၤဘြံၤအဆၢဖးဒိၣ်အဆိကတၢၢ်ခံဆၢအပူၤန့ၣ် စံးဘၣ်ပှၤလၢ တၢ်မၤလၤကပီၤထီၣ်ကစၢ်ယ့ၣ်ၡူးခရံာ်ဒ် စီၤပၤတဂၤအသိးအဂ့ၢ်န့ၣ်လီၤ. မ့ၢ်ကွၢ်ဒီးဖဲဧ့ၤဘြံၤခိၣ် 1 အဆၢဖိ 5 တုၤလၢ 14 န့ၣ်ဖဲန့ၣ်, ဒီးလံာ်စီဆှံအဆၢမိၢ်ပှၢ်တဖၣ်အံၤ ဘၣ်တၢ်သုးကျဲၤနီၤဖးအီၤလၢသၢတီၤ, ဒီးဘၣ်တၢ်ဒုးသ့ၣ်ညါပှၤလၢတၢတတီၤန့ၣ် ဖိခွါဘၣ်တၢ်ပာ်ထီၣ်လၢစီၤပၤအလီၢ်အလၤန့ၣ်လီၤ. ခံတီၤတတီၤန့ၣ် ယွၤဘိးဘၣ်သ့ၣ်ညါဝဲဒၣ် ဆူမူခိၣ် ပှၤလၢအဘါထီၣ်သ့ၣ်တဖၣ်, ဒ်သိးအဝဲသ့ၣ်တဖၣ်ကဘူၣ်ထီၣ်ဘါထီၣ်ကစၢ်ယ့ၣ်ၡူးခရံာ်, ဘၣ်မနုၤလဲၣ် ကစၢ်ယ့ၣ်ၡူးခရံာ်မ့ၢ်ဒၣ်ယွၤအဖိခွါတဂၤ, မ့ၢ်စ့ၢ်ကီးဒၣ်ယွၤတဂၤအဃိန့ၣ်လီၤ. ဒီးသၢတထံၣ်န့ၣ် ယွၤပာ်ထီၣ်ဖိခွါလၢနီပူၤ ပှဲၤဒီးတၢ်ဆိကမိၣ်လၢအလီၤလိၢ်လီၤလးန့ၣ်လီၤ. ဒီးမ့ၢ်ကွၢ်လၢလံာ်စီဆှံအသီတကရူၢ်ပူၤ အတၢ်နာ်ဒိၣ်ကတၢၢ်တခါန့ၣ်မ့ၢ်ဝဲဒၣ် လၢကစၢ်ယ့ၣ်ၡူးခရံာ်အပူၤန့ၣ် ယွၤမၤလၢပှဲၤအတၢ်စံးပာ်ဆူစီၤဒၤဝံးအအိၣ်န့ၣ်လီၤ. ပကထံၣ်ဘၣ်ဝဲ 2 ၡမူၤအ့လးခိၣ် 7 ဆၢဖိ 8 ဖဲန့ၣ်လီၤ. ဒီးတချုးလၢကစၢ်ယ့ၣ်ၡူးခရံာ်ဟဲလီၤအိၣ်ဖျဲၣ်ထီၣ်ဘၣ်န့ၣ် ဝံတဲပာ်စၢၤဝဲလီၤ. ဝံပာ်ဖျါထီၣ်ပာ်စၢၤဝဲဒၣ် လၢကစၢ်ယ့ၣ်ၡူးခရံာ်န့ၣ် ကဟဲအိၣ်ဖျဲၣ်ထီၣ်ဝဲဒၣ်လၢ စီၤဒၤဝံးအစၢၤအသွဲၣ်အကျါ လၢစီၤဒၤဝံးဝ့ၢ်ပူၤန့ၣ်လီၤ. ဖဲအဝဲဟဲလီၤဒီးမၤတၢ်လၢပှၤဂီၢ်မုၢ်အကျါန့ၣ် ကစၢ်ယ့ၣ်ၡူးခရံာ်န့ၣ် ဒၣ်ဘၣ်တၢ်ကိးစ့ၢ်ကီးလၢစီၤဒၤဝံးအဖိခွါန့ၣ်လီၤ. ဒီးအဝဲဘၣ်တၢ်စံၣ်ညီၣ်ဒ်ပှၤလၢအအိၣ်ဒီးတၢ်ကမၣ်တဂၤအသိးလီၤ. ဘၣ်မနုၤလဲၣ်န့ၣ် ပှၤဃုန့ၢ်တၢ်ကမၣ်ဒီး ဘၣ်တၢ်ဟံးန့ၢ်တၢ်ကမၣ်ဒ်လဲၣ်န့ၣ်, ဒီးလံာ်ပာ်တၢ်ကမၣ်အိၣ်ကွဲးအသးလၢအဖီခိၣ်, ဒီးပှၤယူဒၤဖိအစီၤပၤလီၤ. အခီပညီန့ၣ် ခီဖျိလၢ အဝဲစံၣ်လီၤအသးလၢအမ့ၢ်ပှၤယူဒၤဖိစီၤပၤအဃိဒီး ပှၤသးထီၣ်သးဟ့ယဲန့ၣ်လီၤ. ဒီးကွၢ်ကဒါက့ၤ စီၤပ့းတရူးဒီးစီၤပီလူးစံၣ်တဲၤတဲလီၤဘၣ်ဃးဒီးကစၢ်ယ့ၣ်ၡူးခရံာ်တူၢ်သံသးအဂ့ၢ်, ဒီးတၢ်ဂဲၤဆၢထၢၣ်သမူထီၣ်က့ၤအဂ့ၢ်န့ၣ်လီၤ. အဝဲန့ၣ်မ့ၢ်စ့ၢ်ကီးဝဲဒၣ် အဝဲအမၤလၢပှဲၤထီၣ်ဝဲဒၣ် ကစၢ်ယွၤအတၢ်မၤခီဖျိဝဲဒၣ်စီၤဒၤဝံးန့ၣ်လီၤ. ဒီးကစၢ်ယ့ၣ်ၡူးခရံာ်တူၢ်သံသးလၢနၤယၤပဝဲသ့ၣ်တဖၣ်တၢ်ဒဲးဘးအဂီၢ်, ဒီးဂဲၤဆၢထၢၣ်မူထီၣ်က့ၤဝဲ လၢပဝဲဒၣ်သ့ၣ်တဖၣ်ကန့ၢ်ဘၣ်တၢ်အဲၣ်ခီၣ်က့ၤအဂီၢ်န့ၣ်လီၤ. ဒီးပမ့ၢ်ကွၢ်ဖဲလီၣ်ဖျါခိၣ် 5 ဆၢဖိ 5 န့ၣ်, စီၤယိၤဟၣ်ဒုးသ့ၣ်ညါပာ်ဖျါထီၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်တဂၤအံၤ ဒ်ခ့ယုၢ်ဘၣ်ဃးဝဲဒၣ်ဒီးယူဒၤဒူၣ်အသိးလီၤ. အဃိန့ၣ်ဒီး ယွၤမၤလၢထီၣ်ပှဲၤထီၣ်ဝဲဒၣ် အတၢ်စံးပာ်ဆူစီၤဒၤဝံးလၢယ့ၣ်ၡူးခရံာ်အပူၤန့ၣ်လီၤ. ဒီးဖဲအံၤန့ၣ် ပမ့ၢ်ကွၢ်ဖဲ ဧ့ၤဘြံၤခိၣ် 1 အဆၢဖိ 4 တုၤဆူညါန့ၣ် စံးဒၣ် ဟ့ၣ်လီၤဝဲဒၣ်အမံၤလၤသၣ်ကပီၤ, တူၢ်လိာ်ကစၢ်ခရံာ်ဒ်အဝဲဒၣ်အဖိခွါတဂၤအသိး, ဝံၤဘျီန့ၣ် သူၣ်ထီၣ်အလီၢ်လၤလီၢ်ပစိာ်လီၤ. ဒီးဒုးဆ့ၣ်နီၤအီၤလၢအစုထွဲတခီန့ၣ်လီၤ. မ့ၢ်ကွၢ်လၢလံာ်ဧ့ၤဘြံၤအဆၢဒိၣ် 4 န့ၣ် စံးဝဲဒၣ်လၢ ယ့ၣ်ၡူးဆှၢပှၤဂီၢ်မုၢ်ဆူယွၤအတၢ်အိၣ်ဘှံးဒီး ဒုးသ့ၣ်နီၣ်ထီၣ်က့ၤပှၤလၢ ယ့ၣ်ၡူးအံၤမ့ၢ်ဝဲဒၣ် ပှၤလၢအဒုးကဲထီၣ်ဝဲဒၣ်ယွၤအဟံၣ်တဂၤန့ၣ်လီၤ. အဃိန့ၣ်ဒီးကစၢ်ယ့ၣ်ၡူးခရံာ် မ့ၢ်ပှၤလၢအပၢဘၣ်တၢ်မ့ၢ်တၢ်လၢအမ့ၢ်အတီတဂၤ, လၢအဒုးတၢ်ဒီးမုၣ်ကီၤလံၢ်, မုၣ်ကီၤလံၢ်လၢအဂုာ်ဆူၣ်န့ၢ်တၢ်လီၢ်တၢ်လၤ, ဒီးမၤနၢၤကွံာ်ဝဲ, ဒီးပဝဲဒၣ်သ့ၣ်တဖၣ်ကမ့ၢ်ပှၤလၢအသးတီဒီးအဂီၢ်န့ၣ်လီၤ. တၢ်ဘျုးလီၤ. အိၣ်ဆိးသၢဂီၤလၢကိးဂၤဒဲးမ့ၢ်နီၤ, သးခုစံးဘျုးအဆၢသမါလၢပကထံၣ်လိာ်က့ၤသးလၢအိၣ်ဘှံးနံၤတၢ်မၤလိပူၤတဘျီကဒီးမ့ၢ်နီၤ. ဒီးတၢ်မၤလိလၢပကတဲဘျီညါဒုးအခိၣ်တီန့ၣ် ကဲဒၣ်ကစၢ်ခရံာ်မ့ၢ်ပှၤတဂၤလၢအဝဲတဲဆၢန့ၢ်တၢ်လၢပဂီၢ်မ့ၢ်နီၤ. ဒီးပထံၣ်န့ၢ်ပတၢ်မၤလိဖဲမုၢ်ခံနံၤအပူၤမ့ၢ်နီၤ. ဒီးတၢ်လၢအလီၤသူၣ်အိၣ်သးအိၣ်တခါန့ၣ်ဒီး ပကထံၣ်ဘၣ်ဝဲဒၣ်တၢ်လၢ လံာ်စီဆှံအလီၢ်လံၤတကတြူၢ်န့ၣ် အဝဲတဲပှၤဘၣ်ဃးဝဲဒၣ်လၢကစၢ်ခရံာ်န့ၣ် ကဟဲအိၣ်ဖျဲၣ်ထီၣ်ဒ်သိးလၢစီၤဒၤဝံးအဖိခွါ, ဒီးကကဲဝဲဒၣ်မနုၤလၢပှၤတဂၤလၢအဝဲ တဲဆၢတၢ်လၢပဂီၢ်မ့ၢ်နီၤ. ဒီးဖဲလံာ်စီဆှံအိၣ်ဝဲဒၣ်ဃုဆၢနွံဆၢမ့ၢ်နီၤ, အဘၣ်ဃးဝဲဒၣ်လၢ ဒ်သိးလၢကစၢ်ခရံာ်ကဲဝဲဒၣ်စီၤဒၤဝံးအဖိခွါတဂၤအသိးဒီး အကမၤတၢ်မနုၤလဲၣ်, ဒီးတၢ်အၢၣ်လီၤအီလီၤမနုၤသ့ၣ်တဖၣ်န့ၣ် ကလၢထီၣ်ပှဲၤထီၣ်ခီဖျိလၢအဃိလဲၣ်မ့ၢ်နီၤ. ဒီးဖဲအံၤန့ၣ် အိၣ်ဝဲဒၣ်ဃုဆၢနွံဆၢဒီးပတဖးလီၤနီၤ, ဒီးပမ့ၢ်တဲလၢအဖုၣ်န့ၣ်နီၤ, ပှၤအံၣ်စရ့လးဖိသ့ၣ်တဖၣ်န့ၣ် ကစၢ်ယွၤဃုထၢထီၣ်အဝဲသ့ၣ်ဒ်သိးလၢ ဒီးဘၣ်တၢ်ကိးထီၣ် ဘၣ်တၢ်ကိးအီၤဒ်သိးလၢမ့ၢ်ဝဲဒၣ်ကစၢ်ယွၤအဖိမ့ၢ်နီၤ. ဒီးဖဲန့ၣ် ကစၢ်ယွၤန့ၣ်အၢၣ်လီၤအီလီၤတၢ်လၢအဝဲသ့ၣ်ဒ်သိးလၢ ကစၢ်ယွၤကဆိၣ်ဂ့ၤအဝဲသ့ၣ်, ဒီးအဝဲသ့ၣ်တဖၣ်န့ၣ် ကပူၤဖျဲးဝဲဒၣ်လၢအဒုၣ်အဒါသ့ၣ်တဖၣ်နီၤ. ဒီးဖဲန့ၣ် ကစၢ်ယွၤကတ့ထီၣ်ဝဲဒၣ်ဟံၣ်တဖျၢၣ် ဒ်သိးလၢ အပှၤဂီၢ်မုၢ်သ့ၣ်တဖၣ်န့ၣ် ကဘူၣ်ထီၣ်ဘါထီၣ်အီၤအဂီၢ်မ့ၢ်နီၤ. ဒီးပကထံၣ်ဘၣ်ဝဲဒၣ်နီၤ, တၢ်သ့ၣ်တဖၣ်န့ၣ် အဝဲသိးလၢဘၣ်တၢ်မၤလၢထီၣ်ပှဲၤထီၣ်အီၤခီဖျိလၢမတၤလၢစီၤဒၤဝံး အစၢၤအသွဲၣ်အဖိခွါလၢကစၢ်ခရံာ်အပူၤမ့ၢ်နီၤ. ဖဲပထံၣ်ဘၣ်ကစၢ်ခရံာ်မ့ၢ်ပှၤတဂၤလၢအဝဲမၤစၢၤပှၤ ဒီးဖဲန့ၣ် အဝဲဃ့န့ၢ်ပှၤတၢ်သကွံာ်ကညးလၢကစၢ်ယွၤအအိၣ်နီၤ. ဒီးဒ်သိးလၢပမ့ၢ်ကွၢ်ကဒါက့ၤလၢစီၤမိၤၡ့အစိၤန့ၣ်မ့ၢ်နီၤ, ပထံၣ်ဝဲဖဲယိၤၡူးခိၣ် 7 အဆၢဖိ 1 တုၤဝဲ 13 ဖဲန့ၣ် တၢ်အၢၣ်လီၤအီလီၤတခါအလီၤဂာ်ဒ်သိးလၢ ပှၤအံၣ်စရ့လးဖိသ့ၣ်တဖၣ်န့ၣ် ကန့ၢ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါအဂီၢ်န့ၣ် အဝဲသ့ၣ်တဖၣ်န့ၣ် ကဘၣ်ဒိကနၣ်ဝဲဒၣ်ကစၢ်ယွၤကလုၢ်ကထါဒီးကစၢ်ယွၤတၢ်မၤလိာ်သ့ၣ်တဖၣ်. ဒီးတၢ်မ့ၢ်သးတၢ်လၢအလီၤသးအုးတခါဟီဒ်န့ၣ် ဒီးပထံၣ်ဘၣ်ဝဲဒၣ်လံာ်စီဆှံအလီၢ်လံၤတကထူၣ်န့ၣ် အပာ်ဖျါထီၣ်ပှၤဒ်သိးလၢ စီၤဒၤဝံးအဖိခွါအါဒံအါဂၤန့ၣ် ပထံၣ်ဘၣ်လၢအဝဲသ့ၣ်တဖၣ်န့ၣ် တတီတလိၤလၢကစၢ်ယွၤဘၣ်. အဃိန့ၣ် ကစၢ်ယွၤန့ၣ် ကဆိၣ်ဂ့ၤဝဲဒၣ်အပှၤဂီၢ်မုၢ်ခီဖျိလၢ အဝဲသ့ၣ်န့ၣ် ကစၢ်ယွၤဆိၣ်ဂ့ၤတန့ၢ်ဘၣ်မ့ၢ်နီၤ. တၢ်မ့ၢ်သးလၢခဲကနံၣ်အံၤနီၤ ပထံၣ်ဘၣ်ဝဲဒၣ်တၢ်လၢတၢ်သးခုကစီၣ်တခါလၢပဂီၢ်န့ၣ်န့ၣ် ကစၢ်ခရံာ်ဒ်အမ့ၢ်ဝဲဒၣ်စီၤဒၤဝံးအဖိခွါအစၢၤအသွဲၣ်ဟဲလီၤစၢၤဒၣ် လၢစီၤဒၤဝံးအဖိခွါအစၢၤအသွဲၣ်အသိးန့ၣ်နီၤ, ပကထံၣ်ဘၣ်ဝဲဒၣ်လၢအီၤန့ၣ် အဝဲအိၣ်မူဝဲဒၣ်လၢ ဒိကနၣ်ဝဲဒၣ်ကစၢ်ယွၤကလုၢ်ကထါလၢလၢပှဲၤပှဲၤ ဒီးကစၢ်ယွၤတၢ်မၤလိာ်လၢလၢပှဲၤပှဲၤအဃိန့ၣ် ကစၢ်ယွၤန့ၣ်ဒီးလၢအဝဲဆိၣ်ဂ့ၤဝဲဒၣ် ဒီးတၢ်အၢၣ်လီၤအီလီၤသ့ၣ်တဖၣ်န့ၣ် အဝဲလၢထီၣ်ပှဲၤထီၣ်ခီဖျိလၢကစၢ်ခရံာ်အဃိမ့ၢ်နီၤ. ဖဲပကထံၣ်ဘၣ်လၢအဃိန့ၣ်နီၤ တၢ်လၢတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ်နီၤ ကစၢ်ယွၤဟ့ၣ်ပှၤခီဖျိလၢ ကစၢ်ခရံာ်အဃိမ့ၢ်နီၤ. ဒီးဖဲန့ၣ်ကစၢ်ခရံာ်န့ၣ် ပထံၣ်ဘၣ်ဝဲဒၣ်လၢအကဲဝဲဒၣ်ပှၤတဂၤလၢ အကဲဝဲဒၣ်တၢ်မုၢ်လၢ်တခါလၢပကပူၤဖျဲးအဂီၢ်မ့ၢ်နီၤ. အဃိန့ၣ် ပတၢ်မၤလိဒုးပှဲၤပှဲၤလီၤမ့ၢ်နီၤ. အဃိန့ၣ် လီၢ်ခံကတၢၢ်န့ၣ်နီၤ ဒီးလၢ ဒ်သိးတၢ်မၤလိတဲဝဲအသိးနီၤ ဖဲကစၢ်ခရံာ်ကဲဝဲဒၣ်ပှၤတဂၤလၢအဝဲတဲစၢၤန့ၢ်တၢ်လၢပဂီၢ်အသိးန့ၣ်နီၤ မ်ပကဒိကနၣ်ကစၢ်ခရံာ်ကလုၢ်ဒီးမ်ပကအးလီၤပသးလၢကစၢ်ခရံာ်အစုပူၤလၢလၢပှဲၤပှဲၤမ့ၢ်နီၤ. တၢ်ဘျုးကိးဂၤဒဲး မ်ယွၤဆိၣ်ဂ့ၤဘၣ်သုကိးဂၤဒဲးနီၤ. တၢ်ဘျုးဒိၣ်မး, န့ၢ်ဘၣ်ဒီးတၢ်ခွဲးတၢ်ယာ်ကဒီးဘျီလံ လၢကဘၣ်စံးကတိၤဝဲဒၣ်ကစၢ်ကလုၢ်ကထါန့ၣ်လီၤ. တနံၤညါအံၤ ယကဘၣ်တဲန့ၣ်မ့ၢ်ဝဲဒၣ် Tuesday မုၢ် 3 နံၤ, ခိၣ်တီန့ၣ်မ့ၢ်ဝဲဒၣ်လၢ ယ့ၣ်ၡူးမ့ၢ်ပပှၤလၢအဖျဲးကတၢၢ်, မ့တမ့ၢ်ဘၣ်ဒီး ပှၤစဲးနီၣ်တဂၤန့ၣ်လီၤ. ကလၤဝါကျိာ်န့ၣ်မ့ၢ်ဝဲဒၣ် Jesus is our champion. 1 ၡမူၤအ့လးခိၣ် 8 အဆၢဖိ 19 တုၤလၢ 20 န့ၣ် ဒီးပာ်ဖျါထီၣ်ဝဲဒၣ်ဒ်လဲၣ်. ပှၤအံၣ်စရ့လးဖိသ့ၣ်တဖၣ်န့ၣ် သမၢဝဲဒၣ်လၢကဒိကနၣ်ဝဲဒၣ် စီၤၡမူၤအ့လးအတၢ်ဟ့ၣ်ပလီၢ်, စီၤၡမူၤအ့လးဟ့ၣ်ပလီၢ်အဝဲသ့ၣ်ဘၣ်ဆၣ်သနာ်က့န့ၣ် အဝဲသ့ၣ်စံးဝဲဒ်လဲၣ်, ပလိၣ်ဘၣ်သးဝဲဒၣ်စီၤပၤန့ၣ်လီၤ. ဒီးပအဲၣ်ဒိးဘၣ်သးလီၤဂာ်ဝဲဒၣ်ဒ်ကလုာ်သ့ၣ်တဖၣ်အဂၤ အိၣ်ဒီးအဝဲသ့ၣ်စီၤပၤ, အဃိန့ၣ် ပလီကီဝဲဒၣ်စီၤပၤ ဒ်သိးလၢကစံၣ်ညီၣ်ပဝဲသ့ၣ်တဖၣ်, ဒီးကဆှၢပဝဲသ့ၣ်တဖၣ်လၢတၢ်ဒုးပျီပူၤန့ၣ်လီၤ. တၢ်လိၣ်ဘၣ်စီၤပၤဒ်န့ၣ် အရ့တဒိၣ်ဘၣ်. ဖဲန့ၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်သးပ့ၤနီၣ်က့ၤဝဲဒၣ်ယွၤ, ယွၤတဂၤလၢအဝဲမ့ၢ်ဝဲဒၣ်အဝဲသ့ၣ်စီၤပၤ, ကဒၣ်ဘၣ်ဒီး ယွၤတဂၤလၢမ့ၢ်ပှၤတဂၤလၢပၢဆှၢအဝဲသ့ၣ်, ကဒၣ်ဘၣ်ဒီးမ့ၢ်အဝဲသ့ၣ်တဖၣ် champion, အဝဲသ့ၣ်သးပ့ၤနီၣ်ဝဲန့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ်န့ၣ် ဟးယံၤဝဲဒီးယွၤ, အဃိဒီးခဲခဲအံၤန့ၣ် အဝဲသ့ၣ်အဲၣ်ဒိးထုးထီၣ်က့ၤဝဲဒၣ်ယွၤ, ဒီးအဲၣ်ဒိးပာ်လီၤက့ၤဝဲဒၣ်ပှၤကညီစီၤပၤ ဒ်သိးလၢကပၢအဝဲသ့ၣ်န့ၣ်လီၤ. ဖျါမးသးလၢ အဝဲသ့ၣ်လီကီထဲဒၣ်လၢ ပှၤကညီစီၤပၤ, ကဒၣ်ဘၣ်ဖဲအံၤန့ၣ် အဝဲသ့ၣ် ဖျါမးလၢအဝဲသ့ၣ်တလိၣ်ဘၣ်ဒီးယွၤဒ်အမ့ၢ်ဝဲဒၣ် အဝဲသ့ၣ်စီၤပၤတဂၤအသိးဒၣ်လဲာ် အဝဲသ့ၣ်တလိၣ်ဘၣ်လၢၤဘၣ်န့ၣ်လီၤ. ဧ့ၤဘြံၤ 2 အဆၢဖိ 15 န့ၣ် ပထံၣ်ဘၣ်ဖဲအံၤ, ယွၤအဖိခွါအိၣ်ဒီးအစိကမီၤလၢ ကမၤနၢၤက့ၤဝဲဒၣ်တၢ်သံန့ၣ်လီၤ. ခီဖျိလၢအတၢ်သံန့ၣ် မၤဟးဂီၤက့ၤဝဲဒၣ် မုၣ်ကီၤလံၢ်အတၢ်စိတၢ်ကမီၤ, ကဒၣ်ဘၣ်ဒီးခီဖျိလၢအတၢ်သံအဃိန့ၣ် အဝဲမၤပူၤဖျဲးအဝဲသ့ၣ်တဖၣ်လၢ တၢ်ဒဲးဘးအကုၢ်န့ၣ်လီၤ. အဃိန့ၣ် ပသ့ၣ်ညါဖဲအံၤ ကစၢ်ခရံာ်မ့ၢ်ဝဲဒၣ်ပ champion, မ့ၢ်ပှၤတဂၤလၢအမၤနၢၤတၢ်, ကဲဒၣ်ဘၣ်ဒီး အဝဲမ့ၢ်ဝဲဒၣ် champion for the world, မ့ၢ်ဝဲဒၣ်ဟီၣ်ခိၣ်ဒီတဘ့ၣ်ကျၢၤအ champion န့ၣ်လီၤ. အဃိန့ၣ် မ်ပဟ့ၣ်ဝဲဒၣ်အခွဲးလၢယွၤ, ကစၢ်ခရံာ် ဒ်အမ့ၢ်ဝဲဒၣ်ပ champion, ကဲဒၣ်ဘၣ်ဒီး ဘၣ်မနုၤလဲၣ်န့ၣ် မ့ၢ်ပှၤတဂၤလၢအဝဲမၤနၢၤဝဲဒၣ်ဟီၣ်ခိၣ်န့ၣ်လီၤ. စီၤဒၤဝံးနာ်က့န့ၣ် တဘျီန့ၣ် အဝဲမ့ၢ်ဝဲဒၣ် champion လၢပှၤအံၣ်စရ့လးဖိအကျါလီၤ. ခီဖျိလၢအဝဲမၤနၢၤဒၣ်တၢ်ဒုးတဘျီအံၤလီၤ. ဒီးအဝဲအုၣ်ခီၣ်က့ၤဝဲစ့ၢ်ကီး အဒီပုၢ်ဝဲၢ်သ့ၣ်တဖၣ်လၢ ကုၢ်လီၤခီဖျိလၢအဝဲမၤနၢၤဝဲဒၣ် စီၤကီၤလံယၤဝဲအံၤအဃိန့ၣ်လီၤ. ဝံယၡါယၤ 42 အဆၢဖိ 13 န့ၣ်စံးဝဲလဲၣ်, ယွၤကဟဲဝဲဒၣ် ကလီၤဂာ်ဝဲဒၣ်ဒ်ပှၤအစူၢ်တဂၤအသိး, ဒီးတကးဒံးဘၣ်ဒီး အဝဲကဟဲဝဲဒၣ်ဒ် warrior ပှၤဒုးတၢ်ဖိတဂၤ, ကအိၣ်ဒီးတၢ်သးဒိၣ်, ကဒံးဘၣ်ဒီး ကအိၣ်ဝဲဒၣ်စ့ၢ်ကီးတၢ်ကိးပသူထီၣ်ဝဲဒၣ်လၢတၢ်ဒုးပျီပူၤ, ဒ်သိးတကးဒံးဘၣ်ဒီး အဝဲကမၤဟးဂီၤဝဲဒၣ်အဒုၣ်ဒါသ့ၣ်တဖၣ်န့ၣ်လီၤ. ဒ်ပမ့ၢ်ဝဲဒၣ်ပှၤခရံာ်ဖိသ့ၣ်တဖၣ် အါစုအါဘျီပဆိကမိၣ်ဝဲဒၣ်လၢ ပဒုးတၢ်ဒီးမုၣ်ကီၤလံၢ်ထဲပတဂၤဧိၤန့ၣ်လီၤ. အ့းဖ့းစူး 6 ဆၢဖိ 10 တုၤလၢ 18 န့ၣ် စံးဝဲဒ်လဲၣ်, ပကဘၣ် be strong, ပကအိၣ်ဒီး ပကမၤန့ၢ်ဝဲတၢ်ဂံၢ်တၢ်ဘါလၢယွၤ, ကဒံးဘၣ်ဒီး ပကဟံးန့ၢ်ဝဲစ့ၢ်ကီးယွၤအတၢ်စိတၢ်ကမီၤန့ၣ်လီၤ. ကဒံးဘၣ်ဖဲန့ၣ် ပကဘၣ်ကူၣ်ထီၣ်သီထီၣ်ဝဲဒၣ် ယွၤအတၢ်စုတၢ်ဝဲၤအစုကဝဲၤခဲလၢာ်, ဒ်န့ၣ်မးဒီး ပကဆၢထၢၣ်ဂၢၢ်ကျၢၤ ထီဒါက့ၤဝဲဒၣ်မုၣ်ကီၤလံၢ်အတၢ်ကူၣ်အၢကူၣ်သီသ့ၣ်တဖၣ်န့ၣ်လီၤ. ပဝဲသ့ၣ်တဖၣ်န့ၣ် ပဒုးတၢ်ပထီဒါက့ၤဝဲဒၣ် ဒုၣ်ဒါလၢအမ့ၢ်ဝဲဒၣ် တၢ်ဖံးတၢ်ညၣ်ဒီးအသွံၣ်သ့ၣ်တဖၣ်န့ၣ် တမ့ၢ်ဘၣ်. မ့ၢ်တခီန့ၣ် ပထီဒါက့ၤဝဲဒၣ် မုၣ်ကီၤလံၢ်, ကဒံးဘၣ်ဒီး မ့ၢ်ပှၤတဂၤလၢအအိၣ်ဒီးအစိကမီၤ လၢဟီၣ်ခိၣ်တဘ့ၣ်အံၤလံ လၢပတထံၣ်အီၤဘၣ်. ကဒံးဘၣ်ဒီး ပထီဒါက့ၤဝဲဒၣ် ပှၤတဂၤအိၣ်ဒီးအစိကမီၤလၢ ဟီၣ်ခိၣ်တၢ်ခံးသူဝဲအံၤ ဒ်ပစံးတၢ်အသိး မုၣ်ကီၤလံၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် ပှၤခရံာ်ဖိသ့ၣ်တဖၣ်န့ၣ် တလိၣ်ပျံၤဝဲဒၣ် တၢ်စိတၢ်ကမီၤသ့ၣ်တဖၣ်အံၤဘၣ်. ခီဖျိလၢကစၢ်ခရံာ်န့ၣ် မၤနၢၤတ့ၢ်ဝဲဒၣ်မုၣ်ကီၤလံၢ်အံၤအဃိန့ၣ်လီၤ. အဃိဒီးဖဲန့ၣ် ပကဘၣ်ကူၣ်ထီၣ်သီထီၣ်ဝဲဒၣ် ယွၤအစုကဝဲၤ ကိးခါဒဲး, ဒ်န့ၣ်မးဒီး ပကတြီဆၢကဒီက့ၤဝဲဒၣ် ပဒုၣ်ပဒါလၢအမ့ၢ်ဝဲဒၣ်မုၣ်ကီၤလံၢ်န့ၣ်လီၤ. ကဒံးဘၣ်ဒီး ပကဘၣ်ဆၢထၢၣ်ဂၢၢ်ကျၢၤစ့ၢ်ကီး, ကဒံးဘၣ်ဖဲန့ၣ် ပဘၣ်ကူၣ်သီထီၣ်ဝဲဒၣ် ခါးဘၣ် ပဝဲအံၤလၢအမ့ၢ်တၢ်ဒိလီၤဝဲဒၣ်လၢအမ့ၢ်ဝဲဒၣ် တၢ်မ့ၢ်တၢ်တီ, ကဒံးဘၣ်ဒီး ပကဘၣ်ကၤထီၣ်ဝဲစ့ၢ်ကီးသးနါပှၢ် ထးဝဲအံၤ လၢအမ့ၢ်ဝဲဒၣ် ယွၤအတၢ်တီတၢ်လိၤ, ကဒံးဘၣ်ဒီးဖဲန့ၣ် ပကဘၣ်ဖျီၣ်ထီၣ်ဝဲဒၣ် ပခီၣ်ဖံးလၢအမ့ၢ်ဝဲဒၣ်ဖဲအံၤန့ၣ် ယွၤအတၢ်သးခုကစီၣ် လၢတၢ်ဖိသ့ၣ်တဖၣ်ကဘၣ်စံၣ်တဲၤတဲလီၤဝဲန့ၣ်လီၤ. ကဒံးဘၣ်ဒီး ပကဘၣ်ဟံးဃာ်ဝဲဒၣ်ဖဲန့ၣ် ကတီၤလၢအမ့ၢ်ဝဲဒၣ် တၢ်နာ် ဒ်သိးလၢပကတြီပဒီဝဲဒၣ် မုၣ်ကီၤလံၢ်အပျၢ်သ့ၣ်တဖၣ်လၢကဟဲဘၣ်ပှၤသ့ၣ်တဖၣ်န့ၣ်လီၤ. ကဒံးဘၣ်ဖဲန့ၣ် ပကဘၣ်ဖျီၣ်ထီၣ်ဝဲဒၣ်ခိဖျီၣ်လၢအမ့ၢ်ဝဲဒၣ်တၢ်အုၣ်ခီၣ်က့ၤ အခိၣ်သလုးန့ၣ်လီၤ. ကဒံးဘၣ်ဖဲန့ၣ် ပကဘၣ်ဟံးဃာ်ဝဲစ့ၢ်ကီး နးလၢအမ့ၢ်ဝဲဒၣ် ယွၤအကလုၢ်ကထါဝဲအံၤ မ့ၢ်တၢ်အရ့ဒိၣ်စ့ၢ်ကီးလီၤ. ကဒံးဘၣ်ဒီးဖဲန့ၣ် ပကဘၣ်အိၣ်ဒီးတၢ်ထုကဖၣ် လၢသူၣ်လၢသး စံးတၢ်န့ၣ် ဖဲန့ၣ် ပကဘၣ်အိၣ်ဒီးတၢ်ထုကဖၣ်သပှၢ်ပှၢ်, ဒီးပကဘၣ်ထုကဖၣ်တၢ်လၢမတၤသ့ၣ်တဖၣ်အဂီၢ်လဲၣ်, ပှၤသ့ၣ်တဖၣ်လၢ ပှၤစူၢ်က့ၤနာ်က့ၤယွၤသ့ၣ်တဖၣ်, ဒ်ပစံးတၢ်အသိး ပှၤစီဆှံသ့ၣ်တဖၣ်အဂီၢ်န့ၣ်လီၤ. ပဒုးတၢ်ဒီးမုၣ်ကီၤလံၢ်န့ၣ်လီၤ. ဘၣ်ဆၣ်သနာ်က့န့ၣ် ယွၤမ့ၢ်ဝဲဒၣ်ပ champion, ကဒံးဘၣ်ဒီးအဝဲလဲၤတၢ်လၢပမဲာ်ညါ, ဒုးတၢ်လၢတၢ်ဒုးပျီပူၤ, အဝဲလဲၤတၢ်လၢပမဲာ်ညါန့ၣ်လီၤ. ပမ့ၢ်ဝဲဒၣ် ယွၤအပှၤသုးဖိအဃိန့ၣ် ပလိၣ်ဝဲဒၣ်ယွၤအစုကဝဲၤန့ၣ်လီၤ. ဒီးတၢ်ဒုးဝဲန့ၣ် ပတဒုးဝဲဒၣ်ထဲတဂၤဧိၤဘၣ်. ဒ်ပမ့ၢ်ဝဲဒၣ်တၢ်တၢ်အိၣ်ဖှိၣ်အသိး, ပကဘၣ်ဟံးထီၣ်ဝဲဒၣ် ယွၤအစုကဝဲၤ, ဒီးပကဘၣ်ဒုးတၢ်တပူၤဃီ. ဘၣ်ဆၣ်သနာ်က့န့ၣ် ပဒုးတၢ်လၢပ champion လၢမ့ၢ်ဝဲဒၣ် ကစၢ်ခရံာ်ဝဲအံၤ လၢအလီၢ်ခံန့ၣ်လီၤ. ကစၢ်ခရံာ်မ့မ့ၢ်ဝဲဒၣ်ပ champion သၢပျၢၤန့ၣ်ဒီး မ့ၢ်စၢဃီ ပဝဲသ့ၣ်တဖၣ် ကဘၣ်မ့ၢ်ကဲဝဲခိၣ်နၢ်လၢတၢ်ဒုးတဘျီအံၤ ညါအံၤသၢပျၢၤန့ၣ်ဒီး ပကမၤနၢၤဝဲဒၣ် တၢ်ဒုးလၢမ့ၢ်ဝဲဒၣ် သးသမူအတၢ်ဒုး မုၢ်ကီၢ်လံတၢ်လ့ပစီန့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါ ဒီးဆိၣ်ဂ့ၤဘၣ်သုကိးနီၢ်ဒဲးတုၤဒိးန့ၣ်တက့ၢ်. တၢ်ဘျုးလီၤ. ခဲကနံၣ်ခဲပကဆဲးလဲၤတၢ်မၤလိအသီတနံၤကဒီး တၢ်မၤလိမုၢ်လွံၢ်နံၤ ခိၣ်တီန့ၣ်ဒီး ယ့ၣ်ၡူးမ့ၢ်ဝဲဒၣ်ပပှၤလုၢ်တၢ်အဒိၣ် ပှၤလုၢ်တၢ်အခိၣ်. ဖဲန့ၣ်ပကမၤလိဘၣ်လၢလံာ်ဧ့ၤဘြံၤ, လံာ်ဧ့ၤဘြံၤပူၤ အဆၢဒိၣ် 5, 6, 7 နီၤ, နမ့ၢ်ဖးအဆၢဒိၣ်သ့ၣ်တဖၣ်န့ၣ် နကထံၣ်ဘၣ်ဝဲဒၣ် ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲအမူဒါလၢအဂၤတခါ, အမူဒါလၢအဂၤတခါမ့ၢ်ဝဲဒၣ် ပှၤလုၢ်တၢ်အဒိၣ်, ဟံးထီၣ်န့ၢ်ဝဲဒၣ်ပှၤလုၢ်တၢ်အဒိၣ်အမူဒါ. ခီဖျိန့ၣ်မၤလၢပှဲၤစ့ၢ်ကီးဝဲဒၣ်ဝံတၢ်ကွဲးလၢစးထီၣ်ပတြၢၤပူၤ မ့ၢ်ဖးဖဲန့ၣ်, မ့ၢ်ဖးဖဲလံာ်ဧ့ၤဘြံၤခိၣ် 5 အဆၢဖိ 5 န့ၣ် ထါစံးထီၣ်ပတြၢၤကတိၤပာ်ယိၤဒၣ်ဖဲန့ၣ်, ဒ်န့ၣ်အသိး ခရံာ် တမၤလၤကပီၤဒၣ်အသး ဒ်သိးအကကဲထီၣ်ပှၤလုၢ်တၢ်အခိၣ်ဘၣ်. မ့မ့ၢ်ပှၤစံးဘၣ်အီၤ, နဲဒၣ်အံၤ နမ့ၢ်ယဖိခွါလီၤ. ယမၤလိထီၣ်လံနၤလၢမုၢ်မဆါတနံၤအံၤလံ. ဆၢဖိ 6 ဖဲန့ၣ်, ဒီးဒ်အစံးလၢတပူၤဒၣ်အသိးန့ၣ်, နမ့ၢ်ပှၤလုၢ်တၢ်အဒိၣ်လီၤထူလီၤယိာ်, ဒ်စီၤမၤလကံစဒ့းအလုၢ်တၢ်အသိးန့ၣ်လီၤ. ဖဲလၢထါစံးထီၣ်ပတြၢၤကတိၤဝဲဖးယံာ်လံနီၤ, လၢယ့ၣ်ၡူးခရံာ်န့ၣ် ကဟံးထီၣ်ဝဲဒၣ်မူဒါလၢပှၤလုၢ်တၢ်အဒိၣ်ဖဲ အဃိန့ၣ်ဒီး တၢ်လၢပှၤလုၢ်တၢ်အဒိၣ်န့ၣ် အမူဒါန့ၣ်မ့ၢ်မနုၤလဲၣ်. ပကကွၢ်ဖဲတနီၤနီၤ, မူဒါန့ၣ် ပှၤလုၢ်တၢ်အဒိၣ်န့ၣ် အဝဲသ့ၣ်န့ၣ် ဘၣ်တၢ်ဃုထၢထီၣ်အီၤ လၢပှၤဂီၢ်မုၢ်အခၢၣ်စး, ဘၣ်တၢ်ဃုထၢထီၣ်ပှၤလၢဂီၢ်မုၢ်အခၢၣ်စးလၢကကတိၤတၢ်ဒီးယွၤဒီးပှၤဂီၢ်မုၢ်အဘၢၣ်စၢၤ, ဒီးအဝဲသ့ၣ်န့ၣ်ကဃ့သကွံာ်ကညးတၢ်လၢပှၤဂီၢ်မုၢ်ဒီးယွၤအဘၢၣ်စၢၤ, ပှၤဂီၢ်မုၢ်မၤတၢ်ဒဲးဘး ပှၤဂီၢ်မုၢ်မ့ၢ်ဟဲလုၢ်တၢ်ပာ်န့ၣ် အဝဲသ့ၣ်ဘၣ်လုၢ်တၢ်ပာ်န့ၣ်လၢပှၤဂီၢ်မုၢ်အဂီၢ်, ဖဲန့ၣ် အဝဲသ့ၣ်ဘၣ်ဆိၣ်ဂ့ၤဝဲဒၣ်ပှၤဂီၢ်မုၢ် အဝဲသ့ၣ်န့ၣ် ဘၣ်ဃ့သကွံာ်ကညးလၢပှၤဂီၢ်မုၢ်အခၢၣ်စး, ဒီးအဝဲသ့ၣ်တကးဒံးဘၣ်န့ၣ် ဘၣ်သိၣ်လိသီလိဝဲဒၣ်ယွၤကလုၢ်ကထါ. အဃိန့ၣ် အဝဲသ့ၣ်န့ၣ်မူဒါအါမးဖဲန့ၣ်, ဒီးအလီၤဆီဒၣ်န့ၣ် မ့ၢ်လၢအဝဲသ့ၣ်မူဒါသ့ၣ်တဖၣ်ဒိၣ်မးအဃိန့ၣ် အဝဲသ့ၣ်တၢ်အိၣ်မူစ့ၢ်ကီးန့ၣ် လီၤဆီစ့ၢ်ကီးလီၤ. ဒီးပကွၢ်အဒိဖဲ လၢလံာ်သးမူၤစ့ၢ်ကီး 10 ဆၢဖိ 8, မ့ၢ်ကွၢ်ဆၢဖိ 8 ဒီး 9 န့ၣ်ဖဲန့ၣ်လီၤ. ဒီးယွၤကတိၤတၢ်ဒီးစီၤအၤဟရိၣ်, ဒီးစီၤအၤဟရိၣ်ဟံၣ်ဖိဃီဖိန့ၣ် ကဲဝဲဒၣ်ပှၤလုၢ်တၢ်ဒိၣ်ဖဲန့ၣ်လီၤ. ဒီးယွၤစံးဝဲဒၣ်, ဒ်သိးသုသုတသံတဂ့ၤဒီး, သုသုလဲၤနုာ်လၢတၢ်အိၣ်ဖှိၣ်အဒဲအပူၤဒီး, စပံးထံမ့ၢ်ဂ့ၤ သံးမ့ၢ်ဂ့ၤ, နဲဒၣ်ဒီးနဖိခွါတဖၣ်န့ၣ်အီတဂ့ၤ, မ့ၢ်တၢ်အလုၢ်အလၢ်အထူအယိာ်လၢသုစၢၤသုသွဲၣ်လီၤစိၤစိၤဃၣ်ဃၣ်လီၤ. ဒီးဒ်သိးသု ကနီၤဖးတၢ်စီဆှံဒီးတၢ်တစီဆှံဘၣ်အဆၢ, ဒီးတၢ်ကဆှီဒီးတၢ်တကဆှီဘၣ်အဆၢ, ဒီးဒ်သိးသုကသိၣ်လိပှၤအံၣ်စရ့လးဖိကယဲၢ်တၢ်မၤလိာ်လၢယွၤစံးဘၣ်စီၤမိၤၡ့အစုပူၤန့ၣ်လီၤ. ဖဲအံၤန့ၣ် ကစၢ်ယွၤတဲဝဲဒၣ်, အီသံးအီမ့ၤတဂ့ၤ, မၤတရီတပါသုသးတဂ့ၤ, အိၣ်စီဆှံသုသး, အိၣ်လၢအိၣ်မူလၢအဂ့ၤကတၢၢ် အိၣ်မူလၢအမူနီၢ်, ဘၣ်မနုၤအဃိလဲၣ်န့ၣ် သုကြၢးသ့ၣ်ညါ နီၢ်ပဲာ်ထံနီၤဖးဝဲဒၣ်တၢ်ဘၣ်ဒီးတၢ်တဘၣ်, တၢ်လၢအစီဆှံဒီးတၢ်လၢတစီဆှံဘၣ်, တၢ်လၢကဆှီဒီးတၢ်လၢတကဆှီဘၣ်, ဒီးသုကြၢး အိၣ်ဒီးတၢ်သ့ၣ်ညါနၢ်ပၢၢ်သ့ၣ်တဖၣ်အဃိန့ၣ် မၤဟးဂီၤသုသးဒ်န့ၣ်တဂ့ၤ, မၤတရီတပါသုသးဒီးသံးမ့ၢ်ဧိၤတဂ့ၤ, ဘၣ်မနုၤအဃိလဲၣ်န့ၣ် သုကဘၣ်သိၣ်လိဝဲဒၣ် ပှၤဂီၢ်မုၢ်သ့ၣ်တဖၣ်လၢယွၤကလုၢ်ကထါစ့ၢ်ကီးလီၤ. အဝဲသ့ၣ်န့ၣ်အဃိန့ၣ် ပှၤလုၢ်တၢ်ဒိၣ်အမူဒါသ့ၣ်တဖၣ်န့ၣ် ဒိၣ်မး, အဃိန့ၣ် အဝဲသ့ၣ်ဘၣ်အိၣ်မူဝဲဒၣ် လီၤဆီဆီ, ဒီးလၢလံာ် မ့ၢ်ကွၢ်လၢလံာ်မၤလကံပူၤ, မၤလကံ 2 ဆၢဖိ 7 စ့ၢ်ကီးနီၤ, အဂ့ၢ်ဒ်အံၤ, ပှၤလုၢ်တၢ်အဒိၣ်အပျုၤကဘၣ်တၢ်ပၢတၢ်သ့ၣ်ညါ, ကဘၣ်အိၣ်ဒီးတၢ်သ့ၣ်ညါအထးခိၣ်န့ၣ်, ဒီးပှၤဘၣ်ဃုတၢ်သိၣ်လိ တၢ်သိၣ်တၢ်သီန့ၢ်လၢအထးခိၣ်လီၤ. အဂ့ၢ်ဒ်အံၤ, အဝဲဒၣ်မ့ၢ်တၢ်သုးမုၢ်ဂီၢ်မုၢ်အယွၤကလုာ်လီၤ. အခီပညီန့ၣ် ပှၤလုၢ်တၢ်ဒိၣ်သ့ၣ်တဖၣ်အံၤန့ၣ် အဝဲသ့ၣ်န့ၣ် အထးခိၣ်န့ၣ် ကဘၣ်အိၣ်ဒီးတၢ်သ့ၣ်ညါ, ကဘၣ်အိၣ်ဒီးတၢ်သိၣ်လိသီလိ. အဃိန့ၣ် ပမ့ၢ်ကွၢ်ဖဲအံၤန့ၣ် အဝဲသ့ၣ်မူဒါဒိၣ်မး, မ့ၢ်လၢအဝဲသ့ၣ် ကဲဝဲဒၣ်ပှၤခၢၣ်စးလၢယွၤဒီးပှၤဂီၢ်မုၢ်ခၢၣ်စးအဃိန့ၣ် အဝဲသ့ၣ်ဘၣ်အိၣ်မူလၢအဂ့ၤကတၢၢ်, အဝဲသ့ၣ်တၢ်ဖံးတၢ်မၤသ့ၣ်တဖၣ်မ့ၢ်တၢ်ဖံးတၢ်မၤလၢအရ့ဒိၣ်မး. အဃိန့ၣ် မ့ၢ်ကွၢ်လၢ လံာ် 1 ပ့းတရူးခိၣ် 2 ဆၢဖိ 9 ပူၤန့ၣ် လံာ်စီဆှံတဲဝဲဒ်လဲၣ်, မ့မ့ၢ်သုဝဲဒၣ်အံၤ သုမ့ၢ်တၢ်အစၢၤအသွဲၣ်လၢတၢ်ဘၣ်တၢ်ဃုထၢအီၤ, ပှၤလုၢ်တၢ်အဒိၣ်အစီၤပၤ ပှၤစီဆှံတကလုာ်လီၤ. ပှၤဂီၢ်မုၢ်လၢအပှ့ၤက့ၤအီၤ, ဒ်သိးကလီၣ်ဖျါထီၣ်ပှၤလၢအကိးန့ၢ်သုလၢတၢ်ခံးသူ လၢတၢ်ကပီၤအကလူးတဂၤအပူၤအဂ့ၢ် အတၢ်ဂ့ၤတၢ်ဝါန့ၣ်လီၤ. အခီပညီန့ၣ် ပကဲပှၤစူၢ်က့ၤနာ်တၢ် ပကဲပှၤခရံာ်ဖိန့ၣ် ပမ့ၢ်စ့ၢ်ကီးဝဲဒၣ်မနုၤလဲၣ်, လံာ်စီဆှံတဲဝဲဒၣ် ပှၤလုၢ်တၢ်အဒိၣ်အစီၤပၤ ပှၤစီဆှံတကလုာ်. အဃိန့ၣ် ပကဲဝဲဒၣ်ပှၤလုၢ်တၢ်ဒိၣ်စ့ၢ်ကီးလီၤ. အဃိဒ်ပကဲဝဲလုၢ်တၢ်ဒိၣ်အသိးဒီး ပသုတမၤတရီတပါပသးလၢသံးမ့ၢ်ဧိၤတဂ့ၤ, ပသုတမၤနၢ်စိၤပသးတဂ့ၤ, ပတၢ်ဆိကမိၣ် ပတၢ်ကွၢ် ပတၢ်ဖးသ့ၣ်တဖၣ်န့ၣ် ကမ့ၢ်တၢ်တခါလၢအဂ့ၤအဘၣ်, ဒီးပကနီၤလီၤစ့ၢ်ကီးကစၢ်ယွၤကလုၢ်ကထါ ဒီးပကကတိၤကစၢ်တၢ်သိၣ်တၢ်သီ ကစၢ်တၢ်မ့ၢ်တၢ်တီလၢပှၤဂၤ, ဒီးဒ်သိးဒီးဝံ ပှၤလုၢ်တၢ်ဒိၣ်အတၢ်ဃ့သကွံာ်ကညးလၢပှၤဂီၢ်မုၢ်အဂီၢ်အသိးဒီး ပဝဲဒၣ်စ့ၢ်ကီးပအိၣ်ဒီးတၢ်ခွဲးတၢ်ယာ်လၢပကဃ့သကွံာ်ကညးလၢတၢ်ထုကဖၣ်အပူၤမ့ၢ်ဂ့ၤ, ဒ်သိးဒီးပှၤလုၢ်တၢ်ဒိၣ် လဲၤဒီး ဃ့ထုကဖၣ် ကတိၤတၢ်ဒီးယွၤလၢဒဲစီဆှံပူၤအသိးဒီး ပဝဲဒၣ်ဒ်ပမ့ၢ်ဝဲဒၣ် ပှၤလုၢ်တၢ်ဒိၣ်ပှၤစီဆှံတကလုာ်ဒီး ဒ်ပကဲဝဲဒၣ်ယွၤဖိယွၤလံၤအသိးဒီး ပကြၢးအိၣ်မူလၢအဂ့ၤကတၢၢ်, ဒီးပအိၣ်ဒီးတၢ်ခွဲးတၢ်ယာ်လၢပကတိၤတၢ်ဒီးကစၢ်ယွၤလၢတၢ်ထုကဖၣ်အပူၤ, ဒီးပမ့ၢ်ထံၣ် ပတၢ်ကမၣ်မ့ၢ်အိၣ်, ဒီးပှၤဒီပုၢ်ဝဲၢ်သ့ၣ်တဖၣ် ပတၢ်ကမၣ်မ့ၢ်အိၣ်ဒီး ပဃ့သကိး, ဒီးပကဟ့ၣ်ဂံၢ်ဟ့ၣ်ဘါလိာ်သးတဂၤတဂၤ, ပတၢ်အိၣ်မူန့ၣ် ပသုတကဲထီၣ်တၢ်ဟးဂီၤတၢ်လီၤဃံၤလၢယွၤအဂီၢ်တဂ့ၤ, လၢပှၤဂၤအဂီၢ်စ့ၢ်ကီးတဂ့ၤ. မ့မ့ၢ်တခီန့ၣ် ပကအိၣ်မူဒၣ် ပတၢ်အိၣ်မူသ့ၣ်တဖၣ်န့ၣ် ကကဲဒိၣ်ကဲတဲာ်, ကကဲတၢ်သိၣ်လီၤသီလီၤ, ကကဲတၢ်စီတၢ်ဆှံ, ကကဲထီၣ်တၢ်ဒိဂ့ၤတဲာ်ဘၣ်လၢပှၤကလုာ်လၢ ကမၤလိဒီးကသ့ၣ်ညါဝဲဒၣ်ယွၤအဂ့ၢ်န့ၣ်လီၤ. အဃိမ့ၢ်ကွၢ်လၢပတၢ်အိၣ်မူတနံၤညါန့ၣ် ဒ်ပကဲဝဲဒၣ်ပှၤစီဆှံတဂ့ၤ, ဒ်ပကဲဝဲဒၣ်ပှၤလုၢ်တၢ်ဒိၣ်အစၢၤအသွဲၣ်အသိးဒီး မ့ၢ်ပတၢ်အိၣ်မူန့ၣ် လီၤဆီဒီးပှၤဂၤစ့ၢ်ကီး, မ့ၢ်ပတၢ်အိၣ်မူန့ၣ် ယွၤသူဘၣ်ကသ့စ့ၢ်ကီး. အဃိပှၤကွၢ်လၢပတၢ်အိၣ်မူ ဒီးပကမၤဘၣ်လိာ်က့ၤ ပကမၤဂ့ၤလၢပတၢ်အိၣ်မူစ့ၢ်ကီးန့ၣ် မ်ယွၤဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး. ဂ့ၤလံခဲအံၤ ပကလဲၤဆူမုၢ်ယဲၢ်နံၤတၢ်မၤလိ, တၢ်မၤလိအခိၣ်တီန့ၣ်မ့ၢ်ဝဲ ယ့ၣ်ၡူး မၤဃူမၤဖိးတၢ်အၢၣ်လီၤအီလီၤလၢအဂ့ၤဒိၣ်တခါ. လံာ်ဧ့ၤဘြံၤပာ်ဖျါထီၣ်ဝဲဒၣ်လၢ တၢ်အၢၣ်လီၤအီလီၤလၢအသီတခါအံၤန့ၣ် ဂ့ၤဒိၣ်န့ၢ်ဒံးအလီၢ်လံၤ. ခဲအံၤန့ၣ် ပကက့ၤထိၣ်သတြီၤကဒါက့ၤ တၢ်အၢၣ်လီၤအီလီၤအလီၢ်လံၤ ဒီးတၢ်အၢၣ်လီၤအီလီၤလၢအသီ. တၢ်အၢၣ်လီၤအီလီၤလၢအလီၢ်လံၤန့ၣ်မ့ၢ်ဝဲဒၣ် ယွၤမၢလီၤစီၤမိၤၡ့တဲဘၣ်ပှၤအံၣ်စရ့လးဖိ လၢအဝဲသ့ၣ်ကဘၣ်လူၤမၤပိာ်ထွဲဝဲဒၣ် ဖဲပှၤတဂၤလၢ်လၢ်မၤတၢ်ဒဲးဘးန့ၣ်လီၤ. ဒီးတၢ်အၢၣ်လီၤအီလီၤလၢအလီၢ်လံၤတခါအံၤန့ၣ် ကဲဝဲဒၣ်တၢ်အကဒုမ့ၢ်နီၤ, ပမ့ၢ်ကွၢ်ဖဲဧ့ၤဘြံၤခိၣ် 8 ဆၢဖိ 5 န့ၣ် ကဲဝဲဒၣ်တၢ်ကဒု, တၢ်ကဒုဒုပာ်ဖျါထီၣ်ဝဲဒၣ်လၢ တၢ်အနီၢ်ကီၢ်အကဒုမ့ၢ်နီၤ. ဒီးတၢ်လၢအကဒုတခါအံၤအီၤဒ်န့ၣ် အဝဲသ့ၣ်ဘၣ်မၤဒ်လဲၣ်ဃီလဲၣ်န့ၣ် အဝဲသ့ၣ်တ့ထီၣ်ဝဲဒၣ်တၢ်လုၢ်ဟံၣ်လၢဟီၣ်ခိၣ်, ကဲဝဲဒၣ်ဟီၣ်ခိၣ်တၢ်လုၢ်ဟံၣ်, ဒီးဘၣ်တၢ်လုၢ်ထီၣ်အီၤလၢ ဆၣ်ဖိကီၢ်ဖိအသွံၣ်, ဆၣ်ဖိကီၢ်ဖိအသွံၣ်တခါအံၤအီၤဒ်န့ၣ် မၤလၢပှဲၤပှၤကညီတသ့ဘၣ်. ဒီးပကထံၣ်ဘၣ်ခီဖျိလၢပှၤတဂၤမ့ၢ်မၤတၢ်ဒဲးဘးန့ၣ်ဒီး ဘၣ်လဲၤလုၢ်ထီၣ်တၢ်အဃိန့ၣ်ဒီး ပှၤအိၣ်ဒီဒူၣ်အဃိန့ၣ်ဒီး ဆၣ်ဖိကီၢ်ဖိဘၣ်သံဒီဒူၣ်ညါ. ပှၤလုၢ်တၢ်အဒိၣ်အီၤဒ်န့ၣ် အကဲဝဲဒၣ်ပှၤကညီအဃိန့ၣ်ဒီးသံသ့, တအိၣ်ဒီးတၢ်လၢတၢ်ပှဲၤဘၣ်. ပမ့ၢ်ကွၢ်လၢ တၢ်အၢၣ်လီၤအီလီၤအသီဒ်န့ၣ် အကဲဝဲဒၣ်မူခိၣ်တၢ်လုၢ်ဟံၣ်လီၤ. ဒီးဒ်သိးယတဲတ့ၢ်ဖဲမုၢ်ကၢန့ၣ် တၢ်အဒိ တၢ်အကဒုလၢဟီၣ်ခိၣ်တခါအံၤန့ၣ် ပာ်ဖျါထီၣ်ဝဲဒၣ် မူခိၣ်တၢ်လုၢ်ဟံၣ်လၢအမ့ၢ်အနီၢ်ကီၢ်န့ၣ်လီၤ. မူခိၣ်တၢ်လုၢ်ဟံၣ်တခါအံၤအီၤဒ်န့ၣ် ဘၣ်တၢ်လုၢ်ထီၣ်အီၤလၢကစၢ်ယ့ၣ်ၡူးခရံာ် နီၢ်ကစၢ်ဒၣ်ဝဲအသွံၣ်န့ၣ်လီၤ. ကစၢ်ယ့ၣ်ၡူးခရံာ်မ့ၢ်ဝဲဒၣ်ယွၤအဖိခွါန့ၣ်လီၤ. ကစၢ်ယ့ၣ်ၡူးခရံာ်အတၢ်တူၢ်သံသးတခါအံၤန့ၣ် မၤလၢထီၣ်ပှဲၤထီၣ်ပှၤသ့. ကစၢ်ယ့ၣ်ၡူးခရံာ်တူၢ်သံသးတဝီလီၤ. လၢအပူၤကွံာ်တၢ်အၢၣ်လီၤအီလီၤအလီၢ်လံၤအီၤဒ်န့ၣ် ဆၣ်ဖိကီၢ်ဖိဘၣ်သံတဝီဝံၤတဝီ တဝီဝံၤတဝီဒီဒူၣ်ညါလီၤ. ဘၣ်ဆၣ်သနာ်က့ ကစၢ်ယ့ၣ်ၡူးခရံာ်န့ၣ် ခီဖျိလၢမ့ၢ်ဝဲဒၣ်ယွၤအဖိခွါဟဲလီၤဟံးန့ၢ်ပှၤကညီအက့ၢ်အဂီၤ ဒီးတူၢ်သံသးလၢပဂီၢ်န့ၣ် သံတဘျီလီၤ, တလိၣ်သံခဲအံၤခဲအံၤဘၣ်. ဒီးကစၢ်ယ့ၣ်ၡူးခရံာ်မ့ၢ် ပှၤလုၢ်တၢ်ဒိၣ်တဂၤလၢအလၢအပှဲၤ, ဒီးအမ့ၢ်စ့ၢ်ကီးပှၤတဂၤလၢ အဃ့ကညးတၢ်လၢပဂီၢ်န့ၣ်လီၤ. လၢတၢ်န့ၣ်အဃိန့ၣ် တၢ်အၢၣ်လီၤအီလီၤအသီတခါအံၤန့ၣ် ဂ့ၤဒိၣ်န့ၢ်ဒံးအလီၢ်လံၤ. ပှၤတဂၤလၢ်လၢ်လၢ စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ကဒိးန့ၢ်ဘၣ်ဝဲ တၢ်အၢၣ်လီၤအီလီၤအသီ ဂ့ၤဒိၣ်န့ၢ်ဒံး တၢ်အၢၣ်လီၤအီလီၤလၢအလီၢ်လံၤန့ၣ်ဒံး. ဒီးဖဲအံၤန့ၣ် ပၢ်ကစၢ်ယွၤကမၤဝဲဒၣ်ဒ်လဲၣ်ဃီလဲၣ်န့ၣ် ပှၤတဂၤလၢ်လၢ်လၢတူၢ်လိာ်ဝဲဒၣ်ကစၢ်ယ့ၣ်ၡူးခရံာ်တၢ်တူၢ်သံသးလၢအဂီၢ်န့ၣ်ဒီး ယွၤကမၤဝဲဒၣ် တၢတထံၣ်န့ၣ် တမ့ၢ်ထဲန့ၣ်လၢ ကဒုးနၢ်ပၢၢ်ယွၤအတၢ်အၢၣ်လီၤအီလီၤလၢအမၤတ့ၢ်ဝဲဒၣ်ဒီးအပှၤဂီၢ်မုၢ်ဘၣ်. မ့မ့ၢ်တခီ တၢ်အၢၣ်လီၤအီလီၤ အတၢ်သိၣ်တၢ်သီသ့ၣ်တဖၣ်န့ၣ် ယွၤကပာ်ဝဲဒၣ်လၢအသးကံၢ်ပူၤလီၤ. ပလဲၤတလိၣ်အံၤတလိၣ်အံၤန့ၣ် ယွၤအတၢ်အၢၣ်လီၤအီလီၤ အတၢ်သိၣ်တၢ်သီသ့ၣ်တဖၣ်န့ၣ် အိၣ်လၢပသူၣ်ကံၢ်သးလဲပူၤ ခီဖျိလၢကစၢ်ယ့ၣ်ၡူးခရံာ်အိၣ်လၢပသးပူၤအဃိန့ၣ်လီၤ. ဒီးလၢန့ၣ်အမဲာ်ညါန့ၣ်န့ၣ် ပမ့ၢ်တူၢ်လိာ်ကစၢ်ယ့ၣ်ၡူးခရံာ်အတၢ်တူၢ်သံသးလၢပဂီၢ်န့ၣ်ဒီး တၢ်ဒဲးဘးလၢပမၤသ့ၣ်တဖၣ်, တၢ်ကမၣ်လၢပမၤသ့ၣ်တဖၣ်န့ၣ်န့ၣ် ကဘၣ်တၢ်ပျၢ်ကွံာ်အီၤန့ၣ်လီၤ. ဒီးပသူၣ်ပသးလၢအကိၤ ဒ်သိးဒီးလၢၢ်တခါန့ၣ်န့ၣ် ယွၤကဟ့ၣ်လီၤပှၤ ပသူၣ်ပသး သူၣ်သးလၢအကပၢၤလီၤဒ်သိးတၢ်ညၣ် ပထံၣ်န့ၢ်အီၤဖဲလဲၣ်န့ၣ် ဝံယံးစက့လးအဆၢ 36 ဆၢဖိ 26 န့ၣ်လီၤ. ဒီးယွၤကတ့လီၤဝဲဒၣ် သူၣ်သီသးသီလၢပပူၤ, ပထံၣ်န့ၢ်အီၤလၢ 2 ကရံၣ်သူး 5 ဆၢဖိ 17, ဒီးလၢအလီၢ်ခံကတၢၢ်န့ၣ် ဖဲပတူၢ်လိာ်ကစၢ်ယ့ၣ်ၡူးခရံာ်အခါန့ၣ်န့ၣ် ပကဒိးန့ၢ်ဘၣ်စ့ၢ်ကီးတၢ်ခွဲးတၢ်ယာ်လၢပကသ့ဆဲးကျိးဒီး ပၢ်ကစၢ်ယွၤတဘျီဃီန့ၣ်လီၤ. အပူၤကွံာ်န့ၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ်န့ၣ် အဝဲသ့ၣ်ဘၣ်လုၢ်တၢ် ဒ်သိးဒီး ယွၤကဒိကနၣ် အဝဲသ့ၣ် အဝဲသ့ၣ်ဘၣ်လဲၤဝဲဒၣ်လၢပှၤလုၢ်တၢ်အဒိၣ်အအိၣ်န့ၣ်လီၤ. ခဲခဲအံၤအီၤဒ်န့ၣ် ခီဖျိလၢပတူၢ်လိာ်ကစၢ်ယ့ၣ်ၡူးခရံာ်အဃိန့ၣ်လီၤ. ပဃ့တၢ်လၢပၢ်ကစၢ်ယွၤအအိၣ် သ့ သ့ဝဲဒၣ်တဘျီဃီန့ၣ်လီၤ. ပတလိၣ်လဲၤလၢတၢ်လီၢ်အဂုၤအဂၤလၢၤဘၣ်. လၢတၢ်န့ၣ်အဃိန့ၣ် တၢ်အၢၣ်လီၤအီလီၤအသီတခါအံၤဂ့ၤလီၤ. ပကတူၢ်လိာ်ကစၢ်ယ့ၣ်ၡူးခရံာ်လၢပတၢ်အိၣ်မူပူၤ, ပကတူၢ်လိာ်အီၤခီဖျိလၢအအဲၣ်ဆိပှၤအဃိန့ၣ်လီၤ. ယအဲၣ်ဒိးဖးယဲလံာ်စီဆှံလၢအလီၢ်ခံကတၢၢ် တဆၢပထံၣ်န့ၢ်အီၤလၢဧ့ၤဘြံၤခိၣ် 10 ဆၢဖိ 19 တုၤလၢ 22, မၤသးဒ်န့ၣ်ဒီး ပုၢ်သ့ၣ်ဝဲၢ်သ့ၣ်ဧၢ, မ့ၢ်ပအိၣ်ဒီးပသးခူတလ့ၢ် လၢပကလဲၤနုာ်ဆူအလီၢ်စီဆှံအပူၤ, လၢယ့ၣ်ၡူးအသွံၣ်အဃိ, လၢကျဲအသီဒီးမူဝဲတဘိ, လၢအမၤထီၣ်သီလၢပဂီၢ်, လၢအလဲၤဖျိယၢ်ဘျးလီၤအသး ဒ်ပစံးတၢ်အသိးအဖံးအညၣ်န့ၣ်, ဒီးမ့ၢ်ပအိၣ်ဒီးပှၤလုၢ်တၢ်အဒိၣ်ဖးဒိၣ်လၢယွၤအဟံၣ်အဖီခိၣ်န့ၣ်သတးဒီး, မ်ပသူၣ်ဘူၣ်ပသးလၢပသးအမ့ၢ်အတီ, ဒီးလၢတၢ်နာ်လၢလၢပှဲၤပှဲၤအိၣ်ဒီးပသးန့ၣ်, ဒီးဖှံကဆှီလၢပသးသ့ၣ်ညါဒၣ်တၢ်အအၢ, ဒီးပနီၢ်ခိန့ၣ်, ဒီးသ့စီအသးလၢထံအဆှံန့ၣ်တက့ၢ်. ကဲဝဲဒၣ် ဧ့ၤဘြံၤအတၢ်ကွဲးသးတခါအံၤန့ၣ် မ့ၢ်ဝဲဒၣ်ပှၤဧ့ၤဘြံၤဖိ ဘၣ်ဆၣ်သနာ်က့ တၢ်ကစီၣ်တခါအံၤ မ့ၢ်ဝဲဒၣ် လၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. တၢ်ကစီၣ်န့ၣ် မ်ပသူၣ်ဘူၣ်ပသးလၢ ကစၢ်ယ့ၣ်ၡူးခရံာ်အအိၣ်, ဒ်အမ့ၢ်ပှၤတဂၤလၢတူၢ်တံၢ်သးလၢပဂီၢ်, ဒ်အမ့ၢ်ပှၤတဂၤလၢကတဲတၢ်လၢပဂီၢ်, ဒ်အမ့ၢ်ပှၤတဂၤလၢအမ့ၢ်ဝဲဒၣ် ပှၤလုၢ်တၢ်ဒိၣ်လၢပဂီၢ်န့ၣ်လီၤ. ယနာ်လၢပကနာ်အီၤ ဒီးတူၢ်လိာ်လၢပတၢ်အိၣ်မူပူၤန့ၣ်လီၤ. တၢ်ဘျုး, မ်ယွၤဆိၣ်ဂ့ၤဘၣ်နသုကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး, အခဲအံၤဒုး ပတုၤဃီၤလၢပတၢ်မၤလိအကတၢၢ်န့ၣ်လံ. တၢ်မၤလိတနွံအံၤဒုး ဂ့ၤဒိၣ်မးလီၤ. ပထံၣ်ဘၣ်လၢလံာ်ဧ့ၤဘြံၤတဘ့ၣ်အပူၤ အိၣ်ပှဲၤဒီးတၢ်မုၢ်လၢ်လၢအမ့ၢ်အတီတဖၣ် ဒီးအိၣ်ဃုာ်စ့ၢ်ကီးဝဲဒီးတၢ်ဟ့ၣ်ပလီၢ်န့ၣ်လီၤ. တၢ်သံကွၢ်လၢနၤယၤ ပဝဲဒၣ်ကိးဂၤဒဲးအဂီၢ်န့ၣ် မ့ၢ်ဝဲဒၣ် မ့ၢ်ပအိၣ်ဒီးတၢ်နာ်လံဧါ, မ့ၢ်ပအိၣ်ဒီးပတၢ်စူၢ်တၢ်နာ်လၢခရံာ်အပူၤလံဧါ. ဧ့ၤဘြံၤခိၣ် 11 ဆၢဖိ 6 ပမ့ၢ်ဖးလၢလီၢ်ခံတစဲးတဲပှၤဒ်န့ၣ်, မ့မ့ၢ်တၢ်နာ်တအိၣ်ဘၣ်ဒီးတၢ်ဘၣ်အသးတသ့ဘၣ်. အဃိန့ၣ် ပတၢ်နာ်မ့ၢ်တအိၣ်လၢကစၢ်ယ့ၣ်ၡူးခရံာ်ပူၤ, ပတၢ်နာ်မ့ၢ်တအိၣ်လၢယွၤအပူၤဘၣ်န့ၣ်နီၤ, တၢ်ဘၣ်ဝဲဒၣ်ယွၤအသးတသ့ဘၣ်. ဒီးပစံးဘျုးဝဲဒၣ်ပှၤကိးဂၤဒဲးလၢ ဟဲတဲန့ၢ်ပှၤ အိၣ်ဘှံးနံၤတၢ်မၤလိ, ဒီးပစံးဘျုးဘၣ်စ့ၢ်ကီး ပှၤဒိကနၣ်တၢ်ဖိကိးဂၤဒဲး လၢသုဟ့ၣ်လီၤသုတၢ်ဆၢကတီၢ် လၢသုဟဲကဒိကနၣ်အဃိလီၤ. ဒီးယဆၢလၢအကကဲဘျုးကဲဖှိၣ်ဒီးန့ၢ်ဂံၢ်န့ၢ်ဘါလၢသုဂီၢ်ကိးဂၤဒဲးလီၤ. မ့ၢ်ကဲဘျုးကဲဖှိၣ်ဒီး မ့ၢ်န့ၢ်ဂံၢ်န့ၢ်ဘါလၢသုဂီၢ်ဒီး ဝံသးစူၤဟ့ၣ်နီၤစ့ၢ်ကီးဆူပှၤအါဂၤအအိၣ်, တၢ်ဝဲအံၤမ့ၢ်ဝဲဒၣ်တၢ်မၤသကိးတၢ်လၢကစၢ်ယွၤတၢ်သးခုကစီၣ်ကဒိၣ်ထီၣ်ထီထီၣ်အဂီၢ်န့ၣ်လီၤ. ဒီးခဲကိာ်တနွံစ့ၢ်ကီး ဒီးပကွဲမုာ်ဘၣ်ကဒီးသုလၢ တၢ်မၤလိသၢနီၤ အခိၣ်တီန့ၣ်မ့ၢ်ဝဲဒၣ် ယ့ၣ်ၡူးတၢ်စံးပာ်အဖိခွါနီၤ. အဃိန့ၣ် ပကွဲမုာ်ဘၣ်ကဒီးသုလၢသုကဟဲဒိကနၣ်ဝဲဒၣ် တၢ်မၤလိသၢဆူခဲကိာ်တနွံန့ၣ်လီၤ. ဒီးမ်ကစၢ်ယွၤကဆိၣ်ဂ့ၤဆိၣ်ဝါဘၣ်သုကိးဂၤဒဲး ဃုာ်ဒီးသုပှၤဟံၣ်ဖိဃီဖိ ထူးထူးတီၤတီၤန့ၣ်တက့ၢ်. တၢ်ဘျုး.